ယဆီဖါန့ၣ် အိၣ်လၢကၢ်ဒၢးလီၤသးကွၢ်, အဆီမိၢ်န့ၣ် ဟဲလၢဆီလၢဒၢးန့ၣ် ဆီဖါဘၣ်ကၠီဝဲ တၢ်ကဲဆီဖါမ့ၢ်ဧါ, အဝဲဆီမိၢ်ဒီး အိၣ်လၢဒၢးအိၣ်အသး မ့ၢ်ဘၣ်သးဘၣ်ကၠီ ဟဲလၢပဒၢးဝဲဒီး ဘၣ်ကၠီဝဲန့ၣ်, ဟဲဒိးခံလၢပဒၢးဒီး ပဆီဖါဘၣ်ကၠီဝဲ, ဒီးနဆီဖါန့ၣ် ကွၢ်လီၤနသးပှၢ်န့ၣ်ဒီး မ့ၢ်လိၣ်ကွၢ်ယၤကဲဘၣ်, ညါန့ၣ် မ့ၢ်လိၣ်ကွၢ်ယၤကဲဘၣ်, လိၣ်ကွၢ်ယၤဘၣ် လဲၤစ့လီၤသးလၢ သးပှၢ်ဒၢးန့ၣ်, လဲၤ, လဲၤ. ပှၤပှၤပှၤ, အဘၣ်က့ၤလၢထးလိၣ်လၢထးလိၣ်, ဝဲလၢထးလိၣ်, ဘ့ၣ်ထီၣ်ကဲဒီး, အန ပခီကံဒုၣ်ဒီး ဘ့ၣ်ထီၣ်ကဲ အတကံဒိၣ်လၢတၢ်တီၤအံၤဒီး, တကံဒိၣ်လၢတၢ်တီၤအံၤဒီး, ဝဲတကံတပှၢ်လီၤ, ပှၤ ကနၤကနၤ, လၢထးကဲလၢ, အဘ့ၣ်ဘူၣ်ဘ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 ၣ် လၢထးတီၤဘ့ၣ်ဘူၣ်ဘၣ်လီၤ, အန အန, တထံၣ်ချုးဘၣ်နၤ, တထံၣ်နၤလဲၣ်, တမ့ၢ်, ဘ့ၣ်လၢခီၣ်ဖိတပၤမ့ၢ်မးတဲနၤ ဘ့ၣ်အံၤဖဲဖဲအံၤ အတကံအိၣ်ဖဲလိၣ်, အၢန့ၣ်, ကဘၣ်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 တိၢ်မး ဘၣ်တိၢ်မး, အပှၤမုၢ်မး, ကဘၣ်လိၣ်တဲအါဘၣ် လဲၤစ့လၢသဝီသးပှၢ်ဒီး, ဝဲသးပှၢ်, သးပှၢ်အိၣ်ဒီးသးပှၢ်, လဲၤလဲၤကွၢ်ပှၤကိးတၢ်သွၣ်လဲၤကွၢ်ဒံး, နီၢ်မတဂၤယလဲၣ်, ဘၣ်မုၢ်ဘၣ်, နဖိမံၤအါဝီ, လီၤလီၤဟဲကိးတၢ်လၢမုၢ်တဒိၣ်အံၤဘၣ်. အိၣ်အိၣ် အဝဲဒၣ် ဟဲထီၣ်ဟဲထီၣ်, ဝဲသးပှၢ်အိၣ်, ဟဲကီး ဟဲကီး ဟဲကီး. ဟါလၢဂ့ၤ နဝဲသးပှၢ်, ဟါလၢဂ့ၤ ဟါလၢဂ့ၤ, ဒီးနသုဟဲ, ယအိၣ်ဘၣ်မ့မ့ၢ်ယဲဧါ, ဘၣ်ဝဲ, တဲအါလိာ်သးတၢ်အသး, ယဆီဖါလဲၤဘၣ်ကၠီဆီမိၢ်တဲအါဒၣ်, တၢ်အိၣ်တဘၣ်လီၤဝဲန့ၣ်, မတၤဆီဖါဖဲလဲၣ်ဂၤလဲၣ်နီၤ, နဆီဖါနီၤ, နမ့ၢ်နဆီဖါန့ၣ် ယကတဲနၤ, ယဆီဖါလဲၣ်, တဝီသးပှၢ်, အဝဲန့ၣ် တဲအါဒၣ်န့ၣ် ယဆီဖါလဲၤဘၣ်ကၠီဆီမိၢ်န့ၣ်, နဝဲဒၣ်နဆီမိၢ်န့ၣ်, ပှၤဆီဖါလဲၤဘၣ်ကၠီနသးတအဲၣ်ဘၣ်ယၤန့ၣ်နီၤ, မ့ၢ်ဧါ, တဝီသးပှၢ်, အဆီဖါန့ၣ် ဟဲဘၣ်ကၠီန့ၣ် ယဆီမိၢ်န့ၣ် ယတဘၣ်သးနီတစဲးဘၣ်, အဆီဖါန့ၣ်လၢအနၢ်ကွဲဆူၣ်န့ၣ်လီၤဖးဝဲန့ၣ်, လ့ၤဒီဘ့ၣ်န့ၣ် ကွၢ်တဂ့ၤဘၣ်, တဘၣ်သးဘၣ်. အဆီဖါန့ၣ် အလၢ်အၢလၢ်ဃၣ်နီၤ မ့ၢ်တဲတဲန့ၣ်နီၤ အတဂ့ၤဘၣ်, နတဲပကဘၣ်ကး ယကဘၣ်ကးခံကပၤလၢာ်လီၤ, ယကဘၣ်ကးခံကပၤလၢာ်လီၤ, မ့မ့ၢ်ဒ်သိးလၢအဝဲဒၣ် ဖိဒိၣ်မုၣ် နဆီဖါန့ၣ် လဲၤဘၣ်ကၠီဝဲဒၣ်န့ၣ် အတဂ့ၤတကွ့ဘၣ် ပတဲနသးနီၤ, အဝဲဒၣ်ဒ်သိးလၢနဲဒၣ် ပှၤဆီမိၢ်တဘ့ၣ်န့ၣ် နကထံၣ်ကၠိဒ်လဲၣ်နီၤ, နဘၣ်တဲပျးယၤယဲနီၤ, အန့ၣ်တဲဝဲဒီး ယကစံးနသုလၢအဘၣ်ကညီနီၤ. ယဆီဖါန့ၣ် အိၣ်လၢကၢ်ဒၢးလီၤသးပှၢ်, အဆီမိၢ်န့ၣ် ဟဲလၢဆီလၢဒၢးန့ၣ် ဆီဖါဘၣ်ကၠီဖါဘၣ်ကၠီဖါဘၣ်ကၠီဝဲ တၢ်ကဲဆီဖါမ့ၢ်ဧါ, အဝဲဆိကမိၣ်ဒီး အိၣ်လၢဒီးအိၣ်အသး မ့ၢ်ဘၣ်သးဘၣ်ကၠီ ဟဲလၢပဒၢးဝံၤဒီး ဘၣ်ကၠီဝဲန့ၣ် ဟဲဒိးခံလၢ ဒိးခံလၢ ဒိးခံလၢ ဒိးခံလၢပဒၢးဒီး ပဆီဖါဘၣ်ကၠီဝဲ ဒီးနဆီဖါန့ၣ် ကွၢ်လီၤနသးပှၢ်န့ၣ်ဒီး ဒီးပဆိကမိၣ်ဒီး အဟးဖဲန့ၣ်ဒီး လဲၤဃုအီၣ်ဆၣ်ဝဲနဒၢးက့န့ၣ်ဒီး တၢ်လီၢ်ဘူးဘူးဒီး ဒီးအဟဲဃုအီၣ်ဆၣ်လၢပဒၢးဒီး ပဆီဖါအိၣ်ဒီးဘၣ်ကၠီဝဲ နဆိကမိၣ်န့ၣ် ဆိကမိၣ်အီၤတဂ့ၤတကွဲ ခံလ့ၤလိၤ လ့ၤကဒိညါ တၢ်န့ၣ်ရၣ်ဒီးဆူၣ်ဒံးလံၤညါန့ၣ် အလ့ၤန့ၣ်ဒီး ဆိကမိၣ်ကွၢ်ဂ့ၤ လဲၤလၢဒၢးမးမး သးပှၢ် စ့ပှၤမ့ၢ်ဘၣ်ယဲနီၤ ပတဘၣ်စ့ယၤမ့ၢ်ဘၣ်ယဲ စ့မ့ၢ်လီၤတံၢ်လီၤဆဲး နီၤဖးမ့ၢ်မုာ်နီၤယၤ သးမုာ်ယဲဘၣ်ယၤတဲယၤ သးမုာ်ယဲဘၣ်လဲၣ် ယကထွဲစ့လၢဝဲ ဖဲလဲၣ်မၤယမီၢ်ဒံး နဆိကမိၣ်နဆီဖါန့ၣ် ယတဲဘၣ်နသုနီၤ, တၢ်လၢပှၤကိးဒၣ်တၢ်လၢဆၣ်ဖိကီၢ်ဖိနီၤ ပမ့ၢ်ကိးလၢတရံးဆၣ်ဒီး ပကနၣ်တမုာ်ဘၣ်နီၤ, အဝဲဒၣ်ဒီးပကတဲယၤလဲၣ်နီၤ, အဝဲဆိကမိၣ်လဲၣ် နဆီဖါဘၣ်ကၠီ နဆီဖါန့ၣ် အတဂ့ၤဘၣ်နီၤ, အဝဲတဲနဆီဖါန့ၣ် အကွၢ်လီၤသးပှၢ်နီၤ, ဖိဒိၣ်မုၣ်ဧၢ လၢခံန့ၣ် တဲတဲယၤန့ၣ်တဂ့ၤ, သးပှၢ်န့ၣ် အကွၢ်ဒ်သိးဆီတဘ့ၣ်န့ၣ်လီၤ. သးပှၢ် ယထးခိၣ်လဲၤထီၣ်ပျဲၤဘၣ်န့ၣ်ကဲလီၤ, ဝံသးစူၤ ဝံသးစူၤ. အတဘၣ်နီတမံၤဘၣ်, တၢ်မ့ၢ်သးပှၢ်တဲကဒီးတၢ်အဒိဝဲလီၤ နအီၣ်ဒိလၢသးပှၢ်ဒ်သးပှၢ်ဖုးမၤငါနီၤဒၣ်န့ၣ်နီၤ, ဆီတဘ့ၣ်န့ၣ် အကွၢ်နီၤ အဒိၣ်တၢ်တဂ့ၤ ဒိၣ်တၢ်တကွဲ လီၤဂာ်သးပှၢ်ဒုး တဲတဲဒုး နအီၣ်ဒိန့ၣ် အကလဲၤဘၣ်ဖဲတနီၤနီၤ သးပှၢ်ဒုးဒိၣ်တၢ်တဂ့ၤဘၣ် တၢ်ထဲခိၣ်သၣ်ဖျၢၣ် ကဘီယူၤကၠီလီၤဘူးကသ့လံ, နမ့ၢ်ကသ့ၣ်န့ၣ် နဆိကမိၣ်နဆီဖါ အဝဲဆိကမိၣ်လဲၣ်နီၤ နဆီဖါဘၣ်ကၠီ နဆီဖါ ဘၣ်ကၠီတၢ်ဘ့ၣ်န့ၣ် အတဂ့ၤတကွဲဘၣ်, အဝဲန့ၣ် ယကတဲဘၣ်နသုဒ်အံၤနီၤ လၢခံန့ၣ် နဝဲဒၣ်န့ၣ် နဆီမိၢ်တဘ့ၣ်န့ၣ် နမ့ၢ်ဘၣ်သးလၢအဝဲ ဟ့ၣ်လဲၤလၢအဒၢးဝဲနီၤ တလဲၤဃုဆၣ်အဒၢးဝဲန့ၣ် အဝဲဒၣ်မ့ၢ်တၢ်မ့ၢ်န့ၣ် ဒုးဃာ်အီၤ ဒုးဃာ်ဘၣ်ကၠီနီၤ, နဝဲနဆီဖါတဘ့ၣ်န့ၣ် နဆီဖါတဘ့ၣ်န့ၣ် အကဘၣ်ကၠီတၢ်န့ၣ်နီၤ, လၢခံန့ၣ် ဟံးန့ၢ်အဝဲဒၣ် ကၠီဒုန့ၣ် ကိးဝဲဒၣ် pastor ဂၤဒိၣ်န့ၣ်နီၤ, ကျးတံၢ်ဝဲအဝဲဒၣ် ဖဲအထံပူၤ ထံပူၤ ထံပူၤ အဒံၣ်ဘိကဟးထီၣ်ကးတံၢ်ပၢၢ်ဖဲန့ၣ် အဒံၣ်ဘိကဟးထီၣ်ကးတံၢ်ပၢၢ်ဖဲန့ၣ်န့ၣ်, စးကျးတံၢ်ဝံၤဘျီန့ၣ်နီၤ, ကျးတံၢ်ဘျီန့ၣ် ဒိကနၣ်အီၤဆိကမိၣ်သးအ့ၣ်ဆါလဲၤအိးထီၣ်ဝဲတဘျီနီၤ, အ့ၣ်ဆါဝဲဒၣ်ဝဲယါန့ၣ်န့ၣ်နီၤ, သးပှၢ်ကတဲနသုယါန့ၣ်န့ၣ်နီၤ, အဝဲဒၣ်လၢန့ၣ်ဒၣ်ဆီဒီးဒုးဃာ်အီၤနီၤ, အမ့ၢ်မိၣ်သးဘၣ်ကၠီဒီး အဝဲဒၣ်အမ့ၢ်မိၣ်သးဘၣ်ကၠီ နဆီမိၢ်ဘ့ၣ်န့ၣ် မ့ၢ်မိၣ်သးဘၣ်ကၠီဃီဒီး အဖးကၠီမ့ၢ်တအိၣ်ဒီး နသုခဲဒီး နသုတဲဘၣ်လိာ်သးသ့မး ယါန့ၣ်န့ၣ်, သးပှၢ်ကတဲဘၣ်နသုယါန့ၣ်န့ၣ်နီၤ. သးပှၢ် မ့ၢ်နတပံၤ တပံၤ တပံၤဘၣ်ခွါ, ဆီဆီလဲၤကးဘၢလၢခံပူၤ ခံပူၤ ခံပူၤ ဝဲအ့ၣ်ဆါသ့လီၤ. အဝဲန့ၣ်မ့ၢ်တၢ်တမံၤလၢနကစၢ်ဘၣ်ကွၢ်ကတီၤက့ၤအီၤမး, တၢ်အဝဲတဂၤတအဲၣ်ဒိးဝဲဒီးနဆီဖါတဘ့ၣ်န့ၣ် ပှၤကွၢ်နၢ်တဂ့ၤဘၣ်မး, နကစၢ်ဘၣ်ကွၢ် နဘၣ်ကွၢ်ကတီၤကတီၤ, ဒ်သိးလၢယတဲနၤန့ၣ် နဝဲဒၣ်န့ၣ် နဆီတဘ့ၣ်န့ၣ် နဒုးဂာ်အီၤ နၢ်ပၢၢ်ဧါ. ဒီးမ့ၢ်အိၣ်လၢသုးပူၤလဲၤလိၤဒီး အိၣ်ဝဲကဲယၤ ဘၣ်သးဟးထူဝဲယဲယၤ. နသုဒၣ်အံၤ သးပှၢ်ခိၣ်နူာ်ဃ့ဒိၣ်မး, အအိၣ်လၢအသုးပူၤအိၣ်ဝဲတကဲဘၣ်ဒီး အမိၣ်သးဟးဝဲယဲဒ်သိး အမ့ၢ်ဟးထီၣ်ဒီးပှၤဆီတဘ့ၣ်ဒီး အမ့ၢ်လဲၤဘၣ်ပှၤဒၢဖျၢၣ်ကဘၣ်ကၠီဂာ်နတၢ်, အဝဲဒီးလၢန့ၣ်ဒီး အကးဘၢအခံပူၤ ခံပူၤ ခံပူၤ ခံပူၤ, ကးဘၢအခံပူၤ တၢ်အဲၣ်ဆၣ်လီၤ အကွၢ်မဲာ်ချံဒီး အကအိးထီၣ်ကးဝဲနီၤ, နသုခံဂၤန့ၣ် သးပှၢ်ကတဲကူၣ်နသုယါအံၤ မ့ၢ်ယါန့ၣ်န့ၣ်, သးပှၢ်ကစၢ်ဆိနၤ, နဝဲဒၣ်နဒၢးန့ၣ် နဆီန့ၣ် အိၣ်န့ၣ်အမိၢ်လဲၤလဲၤလၢအဖါတအိၣ်နီတဘ့ၣ်အီၤ, အဝဲဒၣ်လၢန့ၣ်ဒၣ်ဒၢးန့ၣ် နဆီန့ၣ် အဖါလဲၤလဲၤလၢအမိၢ်တအိၣ်နီတဘ့ၣ်အီၤ. ဒီးသးပှၢ်, ပဆီဒီးတလဲၤနီတပှဲၤ အိၣ်ဒီးဖလါလီၤ, ပဆီဒီးမ့ၢ်အိၣ်ဂ့ၤလဲၤလဲၤဒီး ဆီသံၣ်ဖျုလၢအပှ့ၤဒိၣ်လဲၤလဲၤဒီး ယဆီန့ၣ်သံၣ်ဖျုလဲၤလဲၤလီၤ အမိၢ်တအိၣ်နီတဘ့ၣ်ဘၣ်. ဒီးသးပှၢ်ပဆီဒီး အဖါအိၣ်နီတဘ့ၣ်ဧါ, အိၣ်ဝဲအမိၢ်ခံဘ့ၣ်န့ၣ် ဝဲဘ့ၣ်ဒီးအဟးတကျၢၤ ဟးဝဲယတဲယတဲလဲၤလိၤ. နဝဲဒၣ် နအဲၣ်ဒိးတဲနဖိနလံၤမ့မ့ၢ်ယါ. တဲဘၣ်ဝဲဒၣ်, တဲနၤန့ၣ်ဒီး နမ့ၢ်ဝံၤဒီးဝံၤဝဲ. လိၣ်ဘၣ်, အဝဲ သးပှၢ်မၤနၢၤသုသ့ၣ်ညါကိးဂၤဒဲးလီၤ တဲဝဲတဘၣ်ဘၣ်နီၤ. နၤသ့ၣ်န့ၣ် သးပှၢ်ဟဲကူၣ်နသုယဲမၤယါအံၤ, နဝဲဒၣ်နဆီန့ၣ်အိၣ်န့ၣ်အဖါလဲၤလဲၤ, နဝဲဒၣ်နသးအိၣ်န့ၣ်အမိၢ်လဲၤလဲၤ, နၤသ့ၣ်န့ၣ် မၤကဒ်သိးလၢကအါကီးန့ၣ် တုၤန့ၣ်သ့ၣ်ညါနဆီဖါကအိၣ်ယံၤ, တုၤန့ၣ်သ့ၣ်ညါနဆီမိၢ်ကအိၣ်ယံၤ, နသုခဲန့ၣ် အဝဲကနၣ်မ့ၢ်ထံနီၤ တဲဘၣ်လီၢ်လိာ်သးတၢ်န့ၣ် ဒ်သိးလၢအဝဲဒၣ်ခံခီယၢ်ပၤန့ၣ် ဆီဖါကအိၣ်န့ၣ်နီၤ ဒုးဘၣ်ကၠီတသ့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  ဝံၤလီၤနၢ်ဟူဧါ. အဝဲနသးအမိၢ်မ့ၢ်ဒံၣ်ထီၣ်န့ၣ်, နသးအမိၢ်မ့ၢ်ဒံၣ်ထီၣ်ဘျီန့ၣ် အဝဲဒၣ်ဒီး အဖိန့ၣ်ကဖးထီၣ်ယၤ, ကဖးထီၣ် ခီဖျိလၢနလံၤဟံးန့ၣ် အဝဲဒၣ်အဖးကၠီလၢအအိၣ်ယၤန့ၣ်န့ၣ် ခဲကိးန့ၣ်ဒီး နနီၤဂ့ၢ်အမိၢ်တဘ့ၣ် အဝဲ တဘ့ၣ်အခံဘ့ၣ်လၢနသးအိၣ်ဟ့ၣ်အမး, တုၤန့ၣ်သ့ၣ်ညါန့ၣ် အသးကအိၣ်ထီၣ်ဂ့ၤန့ၣ်ဒၣ် တုၤန့ၣ်သ့ၣ်ညါနဆီဖါကအိၣ်ဂ့ၤက့ၤ, တုၤန့ၣ်သ့ၣ်ညါန့ၣ် နသးမ့ၢ်တမုာ်သဲးန့ၣ် ဆီဖါတကိးဆီဖါ, ဆီဖါတကိးဆီဖါန့ၣ် ဒုးဘျၢၣ်အီၤဘျီညါန့ၣ်န့ၣ် အတလိၣ်နီတမံၤဘၣ်. န့ၣ် သးပှၢ်ကတဲသုကဘၣ်နသုနၢ်ယၤန့ၣ်န့ၣ်, မ့ၢ်ဘၣ်ဒီးတဲသးပှၢ် မ့ၢ်တဘၣ်ဒီးတဲ န့ၣ် ကၠီသးပှၢ်တဲန့ၣ် မၤကဲဧါ, မကၠူသးဘၣ်ဒံး. သးပှၢ်တဲဘၣ်ယဲနီၤ, ဆီဖါမ့ၢ်အိၣ်ဒီး အဆီဖိကအါဘၣ်ယဲ, ဆီမိၢ်ဘၣ်ဟ့ၣ်, ဘၣ်ဘၣ်ဘၣ်မး ဘၣ်မး ဘၣ်မး. သးပှၢ်, ဝဲညါဘၣ်ဒီးကဘၣ်ဘၣ်ဂီၢ်ဟီၣ်လံမး. အမ့ၢ်ဘၣ်ဂီၢ်ဒီး သးခုအိၣ်သ့ခံတဘိယဲနီၤ, ခီပညီန့ၣ် တၢ်လၢပဒုးအိၣ်ဘူးလိာ်သးန့ၣ်နီၤ ခံခီယၢ်ပၤန့ၣ် ပကဘၣ်တဲလိာ်သးဝံၤမးနီၤ, အဘၣ်အကမၣ်နီၤ, မ့ၢ်လၢထုးထီၣ်တၢ်သူၣ်ဒိၣ်သးဖျိးကဟဲလၢသးပှၢ်အိၣ်လဲၤလဲၤတမ့ၢ်ယဲဘၣ်, ကၠူၣ်ဆိတၢ်အဝံၤနီၤ, တၢ်လၢကဲထီၣ်ပဒုးအိၣ်ဘူးန့ၣ် ဘၣ်အိၣ်လၢတၢ်အဲၣ်တၢ်ကွံန့ၣ် တၢ်ဖိဃၢ်လဲၤလၢ ယဒၢး, နတၢ်ဖိဃၢ်လၢယဒၢးကၢ်အဲၣ်ကၢ်နုာ်ဒီး အတဘၣ်က့ၤဝဲလၢခံန့ၣ်နီၤ, နကွၢ်ဒ်သိးသးပှၢ်အိၣ်အံၤ သးပှၢ်လဲၤသးပှၢ်မါန့ၣ် အိၣ်န့ၣ်တတဲအါလၢနီတဘျီဘၣ်. သးပှၢ်မါန့ၣ် ဘၢဘၢလီၤ. ကဲထီၣ်ဘၣ်ညီန့ၣ် ဘၣ်အိၣ်ဘၣ်ကၠူၣ်ဒ်သိးလၢ တၢ်အ့ၣ်လိာ်တအိၣ်ဘၣ်, ပဘၣ်အိၣ်မ့ၢ်ဃူမ့ၢ်ဖိး, ပမ့ၢ်ဖုထံန့ၣ် ပလီၤလီၤအဝဲဒၣ် ပှၤသးပှၢ်တဲစိၤဝဲနီၤ. နသုက့ၤဒီး အဝဲဒၣ်ခံခွဲးဘၣ်ဂီၤဒီး ဘၣ်ကၠီလၢဝဲမဲာ်နၢၤ မဲာ်နၢၤ မဲာ်နၢၤနီၤ. ဟ့ၣ်ဘၣ်ကၠီဘၣ်ကၠီ ဒုးဘၣ်ကၠီတသ့ အဒံၣ်အါလၢဝဲတကဲး န့ၣ်နနဆီမိၢ်န့ၣ်နီၤ. မ့ၢ်ခဲကီးဒီး နကန့ၢ်ဘၣ်ဆီအါ နမ့ၢ်ဆါ, မ့ၢ်ဒိၣ်ထီၣ်နမ့ၢ်ဆါဒီး နကန့ၢ်ဘၣ်နဖိကိၣ်ပှ့ၤ, ကၠီဒ်ဒၣ်နတၢ်မၤဃံအပှ့ၤဧါဒ်ဒၣ်မး, အဝဲဒီး နသးမ့ၢ်အိၣ်ဟ့ၣ်လီၤတဘ့ၣ်ဧါဒီး အဝဲန့ၣ်မ့ၢ်တၢ်အဂ့ၤကတၢၢ်လီၤ. နဟါ, အဝဲန့ၣ် အဝဲခံခီယၢ်ပၤဒီးကအါထီၣ်ဒီး လၢခံန့ၣ် မ့ၢ်နီၢ်သး မၤဆိနဆီဘ့ၣ်လၢနဂၤ မၤဆိဆီဘ့ၣ်ပဃ့သးတၢ်သ့မး, ပှၤကညီန့ၣ်ကဘၣ်အိၣ်ယၤန့ၣ်, နဟါ. ဝဲညါဘၣ်ဂီၢ်လံမ့ၢ်ယၤ. အဘၣ်ဂီၢ်လံမး. နာ်က့သ့ၣ်ဒုး ပဆီမိၢ်မ့ၢ်လဲၤအီၣ်လၢနဒၢးဒုး နာ်က့ဒုး နဘၣ်ကွၢ်ဟုၣ်ပှၤယဲမး. အမ့ၢ်ဘၣ်ကၠီအခါန့ၣ် ကွၢ်ဟုၣ်ယၤက့မး, ဟုၣ်ယၤက့မး. တၢ်မ့ၢ်တၢ်ကဲ ခဲအီၤ ယဆီမိၢ်န့ၣ် ခံကိ ကလီၤပျံၤ ပျံၤ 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 ဆီဖါန့ၣ် ခီၣ်ဒ့ဒိၣ်မး. တဝီညါဒုး ဘၣ်ဂီၢ်ဘၣ်ဒွါလံနီၤ, ဒ်သိးသးပှၢ်တဲဘၣ်နသုန့ၣ်လီၤနီၤ. ပအိၣ်ဒီးပဘၣ်အိၣ်လၢတၢ်ဃူတၢ်ဖိးနီၤ. အဝဲဒၣ်တဲလဲၣ် ပအိၣ်ဒီးဘူးလိာ်သးတၢ်ဖိတၢ်ဃးဒုးကလဲၤသးဒီးကိးဂၤဒဲးလီၤနီၤ. အဃိသတးန့ၣ် ပမ့ၢ်တၢ်ဃူတၢ်ဖိးဒီးအဂ့ၤဒိၣ်ကတၢၢ်လီၤ. ဒ်သိးအတဲမုၢ်ကီၢ်ဒီး နဆီဖါဒီးအခီၣ်ဒ့ဒိၣ်တၢ်လၢအကၢ်သးအုးဝဲယဲမး ခဲဂီၤဒီး အမ့ၢ်ဘၣ်ကၠီနၤဒီး အမ့ၢ်ဘၣ်ကၠီနၤဒီး ခဲအခီၣ်ယီၢ်ဒ်ယီၢ်ဒၣ် အခံကိးမ့ၢ်လီၤပျံၤဒီး ခဲအဒံၣ်အိၣ်လီၤဘၣ်မး အကစၢ်သးအုးဝဲ. အဝဲဒၣ် နဘၣ်ကွၢ်ယဲဘၣ်ကၠီခါန့ၣ် မ့ၢ်တဘၣ်ဒီး ဖီၣ်ဘၣ်ဒီးအခီၣ်ကဲးကဲးမး. အဝဲန့ၣ်သးပှၢ်ကတဲဆွဲသုကဲးမး. အဝဲဒီးခဲဂီၤနသုဆီဒီးကအါထီၣ်က့ၤမးနီၤ. အဝဲန့ၣ်မ့ၢ်တၢ်တခါလၢသးပှၢ်တဲသုယၤန့ၣ်လီၤ. OK OK နီၤ. မ့ၢ်ကန့ၣ် ဘၣ်ဂီၢ်ဘၣ်ဒွါလံယဲ ပကက့ၤလီၤနီၤ, တၢ်ဘျုးလီၤသးပှၢ်. တၢ်ဘျုးလီၤနီၤသးပှၢ်နီၤ. အိၣ် ဆီတကိးဆီသ့ၣ် ဘၣ်ကၠီသးတၢ်တဲအါသ့န့ၣ်, နသ့ၣ်န့ၣ် မုၢ်ကီၢ်န့ၣ် ယတဲဂ့ၤနဂီၢ်ကဲးယီၤ, မ့ၢ်လၢပှၤလီၢ်ခံန့ၣ် ပဝဲ တဲသီၣ်တဘူၣ် မ့ၢ်တသီၣ်န့ၣ် နမၤယၤဒ်သိးဆီဖါဘ့ၣ်ယဒုးပ့ၢ်ဝဲ, နသ့ၣ်ဒုး လိၣ်နီတမံၤဘၣ် ဖိလံၤဒုးကဟဲအိၣ်အါဂၤအါမံၤမးနီၤ, ဆီဘၣ်ကၠီဒီးဟဲတဲပှၤသ့, အဝဲဒၣ် မ့ၢ်တၢ်မံၤဒီးအိၣ်ဝဲဒၣ်ဒီးဘူးသးဒီး တနၢ်ပၢၢ်လိာ်သးဘၣ်, မ့ၢ်နၢ်ပၢၢ်သးဒီး အတၢ်ဂ့ၤလၢအဂီၢ်တဘိလီၤနီၤ. ကဲသးပှၢ်ဒီးဖိလံၤဘၣ်ဟဲဝဲနအိၣ်န့ၣ် ဒီးမ့ၢ်ဝဲ, န့ၣ်နကဲသးပှၢ်မးန့ၣ် နတဲဒၣ်တထံၣ်ယဲၢ်, တဲဘၣ်ဝဲဒၣ်နၢ်န့ၣ်တဲန့ၣ်ဘၣ်ဂီၢ်လံ, မ့ၢ်ယၤန့ၣ် OK OK OK. ဒီး နဖိလံၤဟဲတဲဒၣ်ဒီး ဆီဖါဘ့ၣ်အကၠီဒ်သိးနၤဒီး အလီၤဂာ်နၤန့ၣ် ပှၤတဲလၢၤဘၣ်ဒီး အမိၢ်ဘ့ၣ်ဒီးခံကိၢ်လ့ၣ်ဒီး နဒၣ်ခိၣ်လဲက့ၤ နလီၤဂာ်ဆီဖါန့ၣ် ဆူၣ်ဒုးဒုး ဝဲနဒၣ်ဂၤတဲဒၣ် အီၣ်ဒိဝဲလၢဆီယါန့ၣ်တဂ့ၤတဲနၤ, ဘၣ်သးမၤန့ၣ် ဘၣ်တဲက့ၤနီၢ်ဃီလီၤဝဲန့ၣ် နီၢ်သးဘၣ်. ဒ်တဲက့ၤပဂီၢ်ဒီး နဲဒၣ်ဒီး အမ့ၢ်တဘ့ၣ်ဃီလၢဆီဖါဘ့ၣ်န့ၣ်လီၤ. ပတတဲအါလၢၤဘၣ်လံ ဖိလံၤက့ၤလံ ပကအိၣ်ဘှံးအိၣ်သါအဂီၢ် ဝဲ ဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, လိာ်ကွဲဒီးတၢ်မူဖိကတၢၢ်လံနီၤ, အဝဲဒၣ်ဒီပုၢ်ဝဲၢ်ကိးဒံကိးဂၤနီၤ, အဝဲဒၣ် ကတဲဘၣ်ယၤလဲၣ်နီၤ, အဝဲယဖှဲးစံတဖှဲးနီၤ, တနံၤညါဒုးဒီပုၢ်ဝဲၢ် အါမ့ၢ်ကထံၣ်ဘၣ်ဂ့ၤနီၤ, အဝဲန့ၣ်ကတဲဘၣ်ဒီပုၢ်ဝဲၢ်တစဲးနီၤ, ဘၣ်ဘၣ်ဒီးအါတံၢ်အါဘျီဒီး အိၣ်ဒီးတၢ်ဖံးတၢ်မၤလဲၤက့ၤဒီး ဘၣ်ဃးဒီပုၢ်ဝဲၢ်တထံၣ်ဘၣ်နီၤ, ယဖှဲးန့ၣ်အိၣ်ဝဲဒၣ်တဖှဲးနီၤ, တဖှဲးဒီးအဝဲဒၣ်လၢယ cameraman တဂၤ ဘၣ်ဘျီလိာ်ကွဲလၢယၤယဲနီၤ, ယ cameraman လၢအဂၤမ့ၢ်အိၣ်တဂၤနီၤ, နာ်သ့ၣ်တတဲအါတဲဂီၢ်ဘၣ် တမုၢ်ကိးသ့ၣ်နီၤ, တမုၢ်ကိးသ့ၣ်လၢကွၢ်တၢ်မူခရဲဖိလီၤအဲၣ်နီၤ, အဝဲန့ၣ်စံးဘျုးဘၣ်နသုဒိၣ်မးနီၤ, မ်နသု အဝဲဒၣ်ကအိၣ်ဆူၣ်အိၣ်ချ့ဘၣ်ကိးဒံကိးဂၤနီၤ, တၢ်တံၤတၢ်တီကွၢ်ဆၢဘၣ်နသု ကိးမံၤကိးကဲဒဲးနီၤ, လၢတၢ်ကဟဲဘၣ်နသုတၢ်ခိၣ်စူၣ်ကနၣ်အဲၣ်သ့ၣ်တဖၣ်န့ၣ်ဒီး တၢ်တံၤတၢ်တီကတီၤဆၢကတီၤဒၣ်နသုနီၤ, ဝံၤဒီးယွၤလၢအမူဝဲတဂၤနီၤ ကဆိၣ်ဂ့ၤဘၣ်နသုကိးဒံကိးဂၤသ့ၣ်ဝံၣ်ဃီဖိန့ၣ်တက့ၢ်နီၤ, အဝဲန့ၣ်မ့ၢ်တၢ်တခါလၢ စံးဘျုးဘၣ်သုလၢယသးဒီဖျၢၣ်ညါစ့ၢ်ကီးန့ၣ်လီၤနီၤ, bye bye.